Okay, ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ, တၢ်လီၢ်ကိးပူၤဒဲးဒီပုၢ်ဝဲၢ်, ဟဲက့ၤကဒါဒီးလံလၢ Karen Knowledge Talk လါအ့ဖြ့ၣ် 8 သီ 2022 န့ၣ်လီၤ ဒီပုၢ်ဝဲၢ်. ဒ်သိးယဒုးနဲၣ်ပၠးထီၣ်အမိၢ်န့ၣ်လီၤ, ပှၤလၢအအိၣ် follow ဝဲဒၣ်တဲမိၢ်မ့ၢ်နီၤ, တဲမိၢ်သ့ၣ်ဝံၤလီၢ်ခံဒီး memory သ့ၣ်မနုၤသ့ၣ်တဖၣ်န့ၣ်နီၤ, ဘၣ်တၢ်အဲၣ်အီၤလၢသမူသကိး အဲၣ်နါနီၤ, အဲၣ်နါန့ၣ် ပှၤအါဂၤသ့ၣ်ညါဝဲဒၣ်လီၤနီၤ, လၢအဲၣ်နါန့ၣ် အဝဲဒၣ်ကတီၤဃာ်ဝဲဒၣ်အသကိးမုၣ် တဲမိၢ်နီၤ, အဝဲသ့ၣ်တဖၣ်အံၤဒီသကိးလၢနီၢ်ဆံးခါလံၤလံၤနီၤ, လၢ high school တုၤလၢထီၣ်ဝဲဒၣ် university ကတီၤဃာ်ဝဲဒၣ်ကါသခိၣ်အံၤလၢတၢ်သ့ၣ်နီၣ်ဝဲဒၣ်တဲမိၢ်အဂီၢ်နီၤ, ဒ်သိးလၢပကထံၣ်ဘၣ်ဝဲဒၣ်လၢတၢ်ဂီၤမူအပူၤအသိးန့ၣ်လီၤ ဒီပုၢ်ဝဲၢ်. ဒီးယခိၣ်သၣ်ဃံလၢကလီၤလီၤ, အဝဲဒၣ် အဲၣ်နါန့ၣ် မၤဝဲဒၣ်စ့တခါလၢပှ့ၤဝဲဒၣ်ကါအံၤ ပကိးဝဲဒၣ် van နီၤ, van တခိၣ်အံၤန့ၣ် ပှ့ၤဝဲဒၣ်တမ့ၢ်အသီဘၣ်, အပှ့ၤဝဲဒၣ်ကါလီၢ်လံၤလီၤ. ဘၣ်ဆၣ်သနာ်က့န့ၣ် မၤဝဲဒၣ်မၢဝဲဒၣ်ပှၤ upgrade နီၤ, မၢဝဲဒၣ်ပှၤ upgrade ထီၣ်က့ၤဝဲဒၣ်ခဲလၢာ်ခဲဆ့ဝဲဒၣ်လၢကါတခိၣ်အံၤလၢ ambulance နီၤ, အတၢ်မ့ၢ်ဝံၤန့ၣ် အကလဲၤဟ့ၣ်လီၤဝဲဒၣ်လၢ ambulance အတၢ်မၤသန့တတီၤနီၤ, ဘၣ်ဆၣ်သနာ်က့န့ၣ် အတကိးဝဲအမံၤဒံးဘၣ်နီၤ, ကလဲၤဟ့ၣ်လီၤဝဲတၢ်ဆါဟံၣ်ဖဲလဲၣ်တဖျၢၣ်လဲၣ်န့ၣ် အတပာ်ဖျါဝဲဒံးဘၣ်. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် အတၢ်န့ၣ်တဝံၤဒံးဘၣ်နီၤ, ခဲကိာ်တနွံမးအတၢ်ကဝံၤလီၤနာ်က့ တနံၤညါအံၤဟီန့ၣ် အဝဲလဲၤလီၤဘျီဒ်န့ၣ် ဒုးနဲၣ်ပၠးဝဲဒၣ် ခီပညီလဲၤတုၤလံဖဲလဲၣ်လီၤ, ရှဲပၠးဝဲအကိာ်ပူၤအချၢဃံနီၤ, မ့ၣ်အူသ့ၣ်တဖၣ်န့ၣ် ထီထီၣ်ဝဲဒၣ်လၢ America style လီၤနီၤ, ambulance တခိၣ်အံၤန့ၣ် ဖဲန့ၣ်ဒီးပှၤတဲအီၤလၢ နမၤဝဲဒၣ်ကါတခိၣ်အံၤ ဘျီဒီးပှၤတဲအီၤမ့ၢ်နၤန့ၣ် မ့ၢ်နအီၣ်ကျိၣ်အီၣ်စ့လၢတဲမိၢ်ဖီခိၣ်ဧါ, နဒိးကါ Porsche နီၤ, အဝဲဒိးကါ Porsche န့ၣ် တၢ်လၢကါ Porsche န့ၣ် ပှၤစ့အိၣ်မးပှၤဒိးလီၤနီၤ, ကါ Porsche ခိၣ်အံၤန့ၣ် သးပှ့ၤဝဲဒၣ် used လီၤ, သးပှ့ၤဝဲဒၣ်ခံကကွဲၢ်ဘျဲၣ်မ့ၢ်နီၤ, တၢ်လၢကါ Porsche န့ၣ် အသီန့ၣ် လၢယိၤကီၢ်န့ၣ် အကကွဲၢ် 10 ဘျဲၣ်မ့ၢ်နီၤ, တကဘီဘျဲၣ်, အဃိသတးန့ၣ် တမ့ၢ်ကီလၢသးစ့အိၣ်ယံၤဘၣ်ဒီး ကါလၢအဝဲဒၣ် ယကက့ၤမၤက့ၤတၢ်ဂီၤလၢခီၣ်ထံးကဲး ကါလၢအဝဲဒၣ်တ့န့ၢ်ဝဲဒၣ်တဲမိၢ်တခိၣ်အံၤန့ၣ် အခီပညီဒ်လဲၣ်န့ၣ် ယကတဲပၠးသုနီၤ, လၢတၢ်သ့ၣ်နီၣ်ထီၣ်ဝဲဒၣ်တဲမိၢ်အဂီၢ်န့ၣ် အဲၣ်နါန့ၣ်နီၤ, အဝဲဆါတၢ်မ့ၢ်နီၤ, တၢ်လၢအဲၣ်နါန့ၣ် အမၤဝဲဒၣ် business ဆါတၢ်လၢ online မနုၤမတၤသ့ၣ်တဖၣ်မ့ၢ်နီၤ, အဃိသတးန့ၣ် တဝဲဒၣ်စ့တရၢန့ၣ် တမ့ၢ်လၢသးဟးဃုထၢ donation ဘၣ်, တမ့ၢ်လၢသးဟးဃ့ဘၣ်တၢ်ဘၣ်နီၤ, ခီဖျိလၢသးဆါတၢ်တိအမဲာ်ညါသ့ၣ်တဖၣ်န့ၣ်ဒီး သးပာ်ဃာ်စ့တရၢအံၤဘျီန့ၣ် သးမၤဝဲဒၣ်သးသကိးမုၣ်တဲမိၢ်, ဒီးကါတခိၣ်န့ၣ် ဘၣ်တၢ် decorate အီၤလၢအယီၢ် pink နီၤ, အကိာ်ပူၤန့ၣ် တၢ်ဘ့ၣ်န့ၣ် တၢ်ဘ့ၣ်လၢအသီခဲလၢာ်လီၤနီၤ, တၢ်ဘ့ၣ်အ pink တၢ်လၢတဲမိၢ်န့ၣ် အစဲးဝဲဒၣ်တၢ် color pink နီၤ, ဘျီဒီးအကါတခိၣ်န့ၣ် အကိာ်ပူၤဂ့ၤ အချၢဂ့ၤ မနုၤဂ့ၤ မတၤဂ့ၤန့ၣ် တၢ်မၤအီၤလၢတဲမိၢ်အဂီၤခဲလၢာ်လီၤနီၤ, ကါတခိၣ်န့ၣ် အပှ့ၤဝဲဒၣ်န့ၣ် အသီခါန့ၣ် မၤသးဒ်အံၤနီၤ, တမ့ၢ်ကါ brand new ဘၣ် ကါ used ခါနီၤ, ဘၣ်ဆၣ်သနာ်က့ လဲၤက့ၤ upgrade ထီၣ်က့ၤဝဲဒၣ်, ဘျီဒီး မ့မ့ၢ်လၢနကထံၣ်ဝဲဒၣ်တဲမိၢ် ပှၤကညီဒီးနီၤ သံကွၢ်ဝဲဒၣ်တဲမိၢ်အဂီၤနီၤ, မၤသးဒ်သိးအကဲ doctor အ nurse ဧါန့ၣ် ခီပညီတၢ်လၢတဲမိၢ်န့ၣ်မ့ၢ် အဝဲထီၣ်ဖဲလၢ အဝဲန့ၣ် အဖျိကၠိတယံာ်ဒံးဘၣ်နီၤ university န့ၣ် ဘၣ်ယၤတၢ်အါလါဒံးဘၣ်နီၤ ဒီးအသံကလီၤ, ဘျီဒုဒီးအဝဲ အမၤလိဝဲဒၣ် nurse နီၤ တမ့ၢ်လၢ doctor ဘၣ်မ့ၢ်နီၤ တမ့ၢ်လၢကသံၣ်သရၣ်အပတီၢ်ဘၣ်, အဝဲကဲဝဲဒၣ် nurse, nurse န့ၣ် nurse မးန့ၣ် ကဲလီၤ assistant nurse မ့ၢ်နီၤ, တၢ်လၢ nurse န့ၣ် အဖီလာ်ပကိးဝဲဒၣ် အ ผู้ช่วยพยาบาล န့ၣ် ကဲဝဲဒၣ် assistant nurse မ့ၢ်နီၤ, အဃိသတးန့ၣ် အဝဲတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ကူၣ်သ့ဘၣ်ဃးလၢ nurse တပၤ အဃိသတးန့ၣ် အဲၣ်နါန့ၣ် ကတီၤဃာ်န့ၢ်ဝဲဒၣ်ကါတခိၣ်အံၤနီၤ ပာ်ဝဲဒၣ်တၢ်သ့ၣ်နီၣ် ဘျီဒုးနဲၣ်ဝဲဒၣ်ပှၤလၢအအဲၣ်ဘၣ်ဝဲဒၣ်တဲမိၢ်သ့ၣ်တဖၣ်န့ၣ် တနံၤညါအံၤတၢ်ဂီၤနီၤ, အဝဲလဲၤဖူလဲၤဖူသူဝဲဘၣ်တၢ် upgrade ထီၣ်က့ၤအီၤနီၤ တၢ်ဘ့ၣ်သ့ၣ်တဖၣ်န့ၣ် ဘၣ်နီၤ ဖဲအကိာ်ပူၤန့ၣ် တၢ်ပာ်ဝဲဒၣ် oxygen ဒၢနီၤ, ဘၣ်မနုၤအဃိလၢဘၣ်မၤဝဲဒၣ်တဲမိၢ်အဂီၤလၢအပူၤဒီးအချၢ ဒီးအယီၢ်သ့ၣ်တဖၣ်လဲၣ် ဒ်သိးတဲလီၤနီၤ တဲမိၢ်အ favorite color န့ၣ် အ pink, ဘၣ်ဒီးတၢ်ဂီၤလၢတၢ်ကျးလီၤလၢအကိာ်ပူၤအချၢသ့ၣ်တဖၣ်န့ၣ်ဟီဒ်န့ၣ် တဘျီလၢ်လၢ်လၢတၢ်မ့ၢ်ဒိးဝဲဒၣ်ကါတခိၣ်အံၤ တၢ်မ့ၢ်ထံၣ်ဝဲဒၣ်ကါတခိၣ်န့ၣ် ကမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်ဝဲဒၣ်တဲမိၢ်န့ၣ်လီၤ. တဲမိၢ်ဒၣ်နတထံၣ်အဂီၤန့ၣ်ဘၣ်နီၤ နသးပ့ၤနီၣ်တန့ၢ်နီၤ နထံၣ်ကဒီးအဂီၤဘျီဒၣ်နမံန့ၢ်လၢၤဘၣ်နီၤ. အဃိသတးန့ၣ် မၤဝဲဒၣ်ဒ်န့ၣ်လီၤ. ကဲဒၣ်တၢ်သ့ၣ်နီၣ် memory တခါလၢတဲမိၢ်အဂီၢ်န့ၣ်လီၤ. ဒီးစ့န့ၣ် တဲဝဲဒၣ်ခဲခဲအံၤန့ၣ် တၢ်ပာ်ဝဲဒၣ်လၢ upgrade ထီၣ်ဝဲဒၣ်ကါတခိၣ်အံၤန့ၣ် အဝဲဒၣ်လၢာ်ဝဲဒၣ်ခံကလီၢ်ဘျဲၣ်လံနီၤ. ဘၣ်ဆၣ်သနာ်က့န့ၣ် တလၢပှဲၤဒံးဘၣ်နီၤ. ပှၤတဲအီၤလၢ မၤလံဘျီန့ၣ် မၤလၢအဂ့ၤတၢၢ်ဘၣ်သ့ၣ်သ့ၣ်န့ၣ် တဲဝဲဒၣ်စဲးန့ၣ် ကါစဲးခိၣ်ဃံန့ၣ် ကဖုနုာ်ဝဲဒၣ်လၢအသီတဖျၢၣ်န့ၣ်လီၤ. နတီနကဲကါ ambulance ကါဒ်နဘၣ်မၤကနၤယဲၢ်နီၤ, နမၤတကနၤကါဟးအိၣ်တီၢ်လၢကျဲတပ့ၢ်ဘၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်န့ၣ် သးကက့ၤဖုနုာ်ကဒါဝဲဒၣ်ကါအခိၣ်နူာ်အစဲးတဖျၢၣ်န့ၣ်လၢအသီလီၤ. ဘၣ်မနုၤဃိလဲၣ်နီၤ, သးတနၢ်ပၢၢ်စ့ၢ်ကီးဘၣ် သးပှ့ၤကါတခိၣ်အခီၣ်ထံးန့ၣ် ကါတခိၣ်န့ၣ် အ kilometer န့ၣ် အိၣ်ဒီဒူၣ်လံ သးတဆဲးကွၢ်ဘၣ်အီၤဘၣ်မ့ၢ်နီၤ. အဃိန့ၣ် သးမ့ၢ်က့ၤဖုနုာ်ဒီး ခဲကဲတၢ်လၢသးကမၤဘၣ်က့ၤအီၤန့ၣ် အိၣ်ဒီဒူၣ်လံ, တဝံၤဒံးဘၣ်ကါတခိၣ်အံၤန့ၣ်နီၤ, တဝံၤဒံးဘၣ်နာ်က့န့ၣ် ဘိကဝံၤထီၣ်ဃၣ်ဃၣ်လံလီၤ. ဒ်န့ၣ်မ့ၢ်ဝံၤန့ၣ် တၢ်ပာ်ဝဲဒၣ်လၢ ကလၢာ်ဝဲဒၣ်လၢယဲၢ်ကလီၢ်ဃၣ်ဃၣ်န့ၣ်လီၤ. အန့ၣ် အိၣ်လီၤလၢတၢ် upgrade လီၤနီၤ, တ တၢ် upgrade ဒ်လီၤ မ့ၣ်အူဖးဆါဒ်သိးလၢအမၤဝဲဒၣ်သ့ၣ်တဖၣ်န့ၣ် မၤဝဲဒၣ်လၢ America style နီၤ, တမၤဝဲဒၣ်လၢယိၤ style ဘၣ်နီၤ. စ့သ့ၣ်တဖၣ်လၢသးမၤန့ၣ် တမ့ၢ်သးဟးဃ့ပှၤစ့ဘၣ်, တမ့ၢ်သးဟးမၤ donation နီတပူၤဘၣ်, fundraising နီတပူၤဘၣ်, သးဆါတၢ် သးစ့န့ၣ်ဒီး သးမၤန့ၢ်ဝဲဒၣ်သးသကိးမုၣ်တဲမိၢ်တဂၤအံၤ memory ambulance ကါတခိၣ်အံၤန့ၣ်လီၤ. ဒီးဖဲန့ၣ်ပှၤသံကွၢ်အီၤ, ကါန့ၣ် နကလဲၤဟ့ၣ်လီၤတၢ်ဆါဟံၣ်ဖဲလဲၣ်တဖျၢၣ်လဲၣ် မ့ၢ်ဧါ, ဝဲၤကျိၤဖဲလဲၣ်တဘိလဲၣ် နာ်က့သးတတဲဒံးဘၣ်နီၤ, အိၣ်ခိးလၢအကဲထီၣ်မ့ၢ်ဝံၤမး သးကလဲၤဆှၢအီၤဖဲလဲၣ်ဖဲလဲၣ်န့ၣ် သုကထံၣ်ဘၣ်လီၤ. အန့ၣ်န့ၣ် နဆိကမိၣ်စၢ်ကွၢ်နီၤ ဒီပုၢ်ဝဲၢ် တမူတကိးလၢ အအဲၣ်နၤတအဲၣ်နၤ နသ့ၣ်နီၣ်ထီၣ်က့ၤလၢခူကတံးဂၤန့ၣ် မ့ၢ်ဧါ ပှၤကညီဒီး အဝဲဒၣ် နကွၢ်စ့ၢ်ကီးလၢခူကတံးဂၤန့ၣ် အသကိးသံန့ၣ် မ့ၢ်ဧါ အသးဘၣ်ဖှီၣ် အသးတဘၣ်ဖှီၣ်ဧါန့ၣ် နကွၢ်လၢပှၤမဲာ်န့ၣ်သ့ၣ်ညါလီၤ မ့ၢ်ဧါ, အမဲာ်လါတလီၤဆီတယၤဒီး အမဲာ်မွဲတလီၤဆီတယၤဘၣ်နီၤ. အဃိန့ၣ် အမဲာ်သၣ်န့ၣ် တဖျါသးလၢ အတၢ်သူၣ်အုးအသးအုး အတၢ်သးကညီၤအိၣ်နီတဘျီဘၣ်နီၤ. တဘျီလၢ်လၢအလဲၤ show အသးလၢတၢ်ကစီၣ်သန့ အမဲာ်ညါမ့ၢ်ဂ့ၤ လၢပလံၤရူမ့ၢ်ဂ့ၤ ဖဲလဲၣ်ဖဲလဲၣ်မ့ၢ်န့ၣ် အမဲာ်သၣ်န့ၣ် တအိၣ်ဒီးတၢ်ဆီၣ်လီၤအသးဘၣ်, အမဲာ်သၣ်န့ၣ် တအိၣ်ဒီးတၢ်အဲၣ်ဘၣ်သမူသကိး နီတစဲးစဲးဘၣ် ခူကတံးဂၤန့ၣ်နီၤ. အဃိန့ၣ် ယမ့ၢ်တဲတၢ်ခူကတံးဂၤန့ၣ် ပှၤသးပှၢ်ကိးဂၤဒဲးလီၤနီၤ. အဃိသတးန့ၣ် ဖျါသးဒ်န့ၣ် အအံၤနကွၢ်လီၤအဲၣ်နါတဂၤအံၤလီၤနီၤ. အန့ၣ်သကိး သကိးဒ်သိးလီၤ နီၢ်ကီၢ်န့ၣ် သကိးခဲလၢာ်လီၤနီၤ ကတံးဂၤဒီးသကိးလီၤ. တမ့ၢ်တမံၤလီၤလၢအဝဲဒၣ် မ့ၢ်ဘၣ်တဲဒၣ်ကတံးဒၣ် ပှၤအဲၣ်အီၤ ဒိၣ်န့ၢ်ဒံးပှၤသကိးလၢအဂၤဒံးနီၤ. ပှၤကွၢ်လုၢ်ပယၤဒီးအဖိမ့ၢ်ဧါ, ပှၤဃုန့ၢ်ဒီးအတၢ်မၤတဲမိၢ် ဃုန့ၢ်အတၢ်မၤတဲမိၢ် တီၢ်ထီၣ်ပယၤလၢ manager အအံၤကျါဒီးကဲသကိးယိယိလီၤနီၤ. အဲၣ်ဘၣ်တူၢ်လိာ်ညါသးလၢက့နီၤ, တ့ထီၣ်န့ၢ်ဝဲဒၣ်ကါတခိၣ်အံၤ ကကနးနးလၢတၢ်သ့ၣ်နီၣ်အဂီၢ်န့ၣ်လီၤ. အဃိန့ၣ် ပမ့ၢ်တဲကတံးအဂ့ၢ်န့ၣ် ပသးပှၢ်ထီၣ်လီၤ. ကတံးန့ၣ် ခဲခဲအံၤန့ၣ် မၤသးတၢ်ကမၣ်တအိၣ်ဘၣ်ပယၤလၢဝံၤဖဲန့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်ဘၣ်ဃးလၢတဲမိၢ်အကါတခိၣ်အံၤတၢ်သ့ၣ်နီၣ်နီၤ, ပသုမ့ၢ်က့ၤလီၤဟးဘၣ်လၢယိၤကီၢ်ဒီး ဘၣ်မ့ၢ်ဘၣ်ဆဲးဘၣ်တီၤလၢ accident ဒီး ပှၤမ့ၢ်ဟးနီၣ်ဂီၤ ambulance ကါဒီး သုမ့ၢ်ထံၣ်ဂီၤကါခိၣ်ဒီး သ့ၣ်နီၣ်ထီၣ်ဂီၤတဲမိၢ်ယံၤနီၤ, အဝဲအဂီၤအိၣ်ဒီးအပူၤဒီးအချၢ ဘၣ်ဒီးတၢ်ဂီၤလၢတၢ်မၤတဘ့ၣ်န့ၣ် အနီၢ်ကီၢ်န့ၣ် တမ့ၢ်တၢ်ဂီၤနီၢ်ကီၢ်ဘၣ်နီၤ. အဲၣ်နါတဲဝဲဒၣ် သးဃ့ဝဲဒၣ်တၢ်ခွဲးတၢ်ယာ်လၢအကဲမၤဝဲဒၣ် Photoshop မးနီၤ, ကဲအဝဲ edit ထီၣ်ဝဲမး အနီၢ်ကီၢ်န့ၣ် တဲမိၢ်န့ၣ် တဒိဘၣ်တၢ်ဂီၤက့နီတဘ့ၣ်ဘ့ၣ်ဒံးဘၣ်နီၤ, နာ်က့န့ၣ် တၢ်က့ၤမၤန့ၢ်က့ၤအီၤကဲကဲအံၤန့ၣ်လီၤ. လၢတၢ်သ့ၣ်နီၣ်အဂီၢ်န့ၣ် အဃိသတးန့ၣ်နီၤ တဲမိၢ်န့ၣ် ဘၣ်တၢ်အဲၣ်အီၤလၢပှၤကိးဂၤဒဲးလီၤနီၤ. ဘၣ်တၢ်အဲၣ်အီၤ ဘၣ်သကွၢ်ဒၣ်ဘၣ်မနုၤဃိလၢ အဝဲအိၣ်ဒီးသးလၢအဂ့ၤ, အဝဲကဲပှၤကညီအိၣ်ဒီးသးလၢအဂ့ၤ သးလၢအကဆှီအဃိန့ၣ် ဘၣ်တၢ်အဲၣ်အီၤနီၤ. အဃိသတးန့ၣ် ဒီပုၢ်ဝဲၢ် မ့ၢ်လၢပဒုးသ့ၣ်နီၣ်လီၤက့ၤပသးဒီး ပဒုးသ့ၣ်ညါလီၤသးဒီး တဲမိၢ်အတၢ်သ့ၣ်နီၣ်ကါတခိၣ်အံၤန့ၣ်လီၤနီၤ ဒီပုၢ်ဝဲၢ်. ဒီး သ့ၣ်ညါပသးလီၤထွံၣ်အသးလီၤထိးအသးလီၤ နတၢ်န့ၣ်သ့ၣ်ညါလၢၤဘၣ် တဲဒံးဘၣ်လၢၤဘၣ် သးလီၤမ့ၢ် online ဟီ ဒွးတဘၣ်လၢၤဘၣ်ကတံးဂၤန့ၣ်နီၤ. ဒီးအဝဲဒၣ် အဃိန့ၣ် တဲမိၢ်န့ၣ် ကဲဝဲဒၣ် assistant nurse နီၤ, တမ့ၢ်ဝဲဒၣ် doctor ဘၣ်, တမ့ၢ်စ့ၢ်ကီး nurse ဘၣ်, assistant nurse န့ၣ် ယိၤကိးဝဲဒၣ်လၢ ผู้ช่วยพยาบาล နီၤ, လၢအဖီလာ်တစဲးဖိ nurse အဖီလာ်တစဲးဖိနာ်က့န့ၣ် အဝဲဒၣ် nurse လီၤ, ဘၣ်တဲလၢ nurse လီၤ. အဃိသတးန့ၣ် ပတဲဝဲဒၣ်တဲမိၢ်အဂ့ၢ်ဝံၤလံနီၤ, ပှၤတတဲဝဲဒၣ်ဘၢနီၤ, တဲမိၢ်အတၢ်အဲၣ်တီ ခဲခဲဂၤတဂၤမ့ၢ်နီၤ, အဝဲဒၣ် တဲမိၢ်အတၢ်အဲၣ်တီခဲခဲဘၢဂၤန့ၣ် ပတတဲအဂ့ၢ် ပှၤတတဲအဂ့ၢ်ကြၢးကြၢးအီၤမ့ၢ်နီၤ. ဒီးတၢ်ကစီၣ်တခါအံၤလၢတၢ်တဲအီၤန့ၣ် အဝဲဒၣ်ဟဲပာ်ဖျါစ့ၢ်ကီးတနံၤညါအံၤနီၤ, တၢ်ကစီၣ်ပာ်ဖျါဒၣ်လၢခူဘၢနီၤ, ခူဘၢလၢတဲမိၢ်တၢ်အဲၣ်တီ ပသ့ၣ်ညါခိၣ်သူထီထီဂၤန့ၣ်နီၤ, ဖဲလဲၣ်တၢ်ဂီၤလၢာ်ဖျိ ဖဲလဲၣ်ကွၢ်ဒီးကါတခိၣ်လဲၤလူၤယမၤယံာ်ထီၣ်စဲးဖိ အဝဲခူဘၢတဂၤအံၤန့ၣ် တနံၤညါန့ၣ် တၢ်လဲၤလီၤဝဲဒၣ်လၢထံကျိသန့နီၤ, ထံသန့လၢအဝဲတၢ်ပာ်ဝဲဒၣ်ယဲ တဲမိၢ်တၢ်သ့ၣ်နီၣ်န့ၣ် ကထံၣ်ဝဲဒၣ်နီၣ်တယၢ်န့ၣ် အိၣ်ဒီးအမဲရကၤနီၣ်တယၢ်ဖဲန့ၣ်နီၤ. အဃိန့ၣ် တဲမိၢ်န့ၣ် ပှၤအဲၣ်အီၤလၢဟီၣ်ခိၣ်ချၢဒီတဘ့ၣ်နီၤ, ပှၤအမဲရကၤမ့ၢ်ဒၣ်ဟဲဆှၢတၢ်သ့ၣ်နီၣ်န့ၣ် ဟဲပာ်လီၤခးသ့ၣ် ဟဲပာ်လီၤဖီသ့ၣ်မနုၤနၤသ့ၣ်နီၤ, ဘျီဒီးဟဲကွဲးဝဲလံာ်ကျိၤသ့ၣ်မနုၤသ့ၣ်နီၤ. တနံၤညါအံၤ ခူဘၢလဲၤလီၤဘျီဒီးန့ၣ် ခူဘၢဖးဝဲဒၣ် လံာ်တက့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 လၢတၢ်သ့ၣ်နီၣ်ထီၣ်ဝဲဒၣ်တၢ်အဲၣ်တီအဖီခိၣ်န့ၣ် ဘျီဒ်န့ၣ် တၢ်ဂီၤပူၤန့ၣ် အဟီၣ်သီၣ်ဆူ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 ၣ်, တၢ်ဂီၤဟီဒုးနီၢ်ကီၢ်ယမၤ အကဲဝဲဒၣ် ယမၤလီၤမၢ်ဝဲဒၣ်အကလုၢ်မ့ၢ်နီၤ, တၢ်အကဲပှၤတၢ်ဂီၤမူပရှဲပှၤကလုၢ်ပှၤတအဲၣ်ဘၣ်အဃိသတးန့ၣ် ကွၢ်လၢအဂီၤကဲဝံၤလီၤ ကနၣ်လၢယကလုၢ်န့ၣ်နီၤ. အဃိသတးန့ၣ် ခူဘၢန့ၣ် လဲၤလီၤဖးဝဲဒၣ်လံာ်တက့တက့က့လီၤဒီး post လီၤဝဲဒၣ်လၢအ page ပူၤန့ၣ်လီၤ. ဘျီဒ်န့ၣ် အတဲဒၣ်မနုၤအဟီၣ်ကလုၢ်သီၣ်ဆူၣ်ဆူၣ်ဆူၣ် ဘျီဒီးတဲဝဲဒၣ်စံးဘျုးစံးဖှိၣ်ဝဲဒၣ် တဲမိၢ်အ fan တရၢန့ၣ်မ့ၢ်နီၤ လၢအလဲၤဝဲဒၣ်လၢ တၢ်လီၢ်လၢကွဲးလီၤလံာ်သ့ၣ်တဖၣ်န့ၣ် တနံၤညါအံၤ ခူဘၢစံးဘျုးစံးဖှိၣ်လၢ သုတၢ်အဲၣ်ဘၣ်ဝဲဒၣ်တဲမိၢ် သုတၢ်သးအိၣ်ဝဲဒၣ်တဲမိၢ်ခီပညီသ့ၣ်တဖၣ်န့ၣ်မ့ၢ်နီၤ အဝဲစံးဘျုးဒီး လဲၤဖးဝဲဒၣ်လံာ်တဘ့ၣ်တဘ့ၣ်တဘ့ၣ်တနံၤညါအံၤ ဘျီလဲၤကၠီၤန့ၢ်ဝဲဒၣ်တၢ်အဲၣ်တီအဖီနီၤ လဲၤကွၢ်က့ၤဝဲတၢ်သ့ၣ်နီၣ်သ့ၣ်တဖၣ်န့ၣ်နီၤ. ပကကွၢ်ဝဲဒၣ်ဆ့ကၤအဂီၤတခါအံၤနီၤ တၢ်လၢခူဘၢန့ၣ် ပသ့ၣ်ညါနီၤ အဝဲဆါဝဲဒၣ်ဆ့ကူဆ့ကၤနီၤ ဆါဝဲဒၣ်ဆ့ကူဆ့ကၤလၢ online နီၤ ယကဖၢဆိဒၣ်တၢ်ဂီၤမူစဲးဖိ အဝဲဒၣ်လၢအပူၤကွံာ်န့ၣ် ခူဘၢန့ၣ် လၢအပူၤကွံာ်န့ၣ် အဆါတၢ်န့ၣ် တန့ၢ်အါအါဘၣ်နီၤ. အဝဲဆါတၢ်န့ၢ်န့ၣ် စးထီၣ်ဖဲလၢအတၢ်အဲၣ်တီဒီးတဲမိၢ်နီၤ မ့တမံၤဝဲနီၤ ဘျီပှၤအါပ့ၤအါထီၣ် ဘျီဒုးစးထီၣ်ကဒီးဖဲတဲမိၢ်သံဝံၤလီၢ်ခံဒီး ပှၤသးကညီၤဘၣ်အီၤန့ၣ် ပှၤအါပ့ၤအီၤညါနီၤ တဘျီညါအံၤန့ၣ် တဲဝဲဒၣ်လၢအဆါတၢ်န့ၣ် အ order န့ၣ် ဟဲလီၤညါန့ၣ်နီၤ မၤမးတချုးခံလၢၤဘၣ်နီၤ တၢ်မၤတယၢလၢၤဘၣ် လီၤဆီဒၣ်တၢ်သုကထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ လၢခူဘၢအကပၤန့ၣ် ကဲခူ thank နီၤ Thang န့ၣ် လၢပသ့ၣ်ညါဝဲဒၣ်ပူၤကွံာ်မ့ၢ်ဝဲဒၣ်တဲမိ အတၢ်အဲၣ်တီလီၢ်လံနီၤ. တၢ်လၢခူသဲးန့ၣ် ထီဘိန့ၣ် အဝဲဂုာ်ကျဲးစၢးဝဲဒၣ်လၢတဲမိအ case တခါအံၤထီဘိ, ဘၣ်ဒီးအဝဲလဲၤနကွၢ်ဒိတွဲတၢ်ဂီၤနီၤ, တၢ်အဲၣ်တီလီၢ်လံ တၢ်အဲၣ်တီအသီနီၤ, အဝဲဒိတွဲတၢ်ဂီၤအဲၣ်လီၤသးဂ့ၤမး ခူ Thang န့ၣ်နီၤ တဲဝဲဒၣ်လၢစံးဘျုးစံးဖှိၣ်စ့ၢ်ကီးဝဲဒၣ် လၢခူဘၢၣ်န့ၣ်နီၤ order ဝဲဒၣ်ဆ့ကၤ ခီပညီပှ့ၤစၢၤဝဲဆ့ကၤမ့ၢ်နီၤ, အါပ့ၤဝဲဒၣ်ဟ့ၣ်ဂံၢ်ဘါဝဲဒၣ်ခူဘၢၣ်နီၤ. ဒ်န့ၣ်အသိးခူဘၢၣ်နာ်က့န့ၣ် စံးဘျုးစံးဖှိၣ်ဝဲဒၣ်ခူ Thang လၢ နဂုာ်ကျဲးစၢးဝဲဒၣ်လၢ တဲမိအ case တခါအံၤလၢအဂ့ၤကတၢၢ်လၢတၢ်မ့ၢ်တၢ်တီကဖျါထီၣ်မ့ၢ်နီၤ. အနီၢ်ကီၢ်ခူဘၢၣ်န့ၣ် အဝဲတပီၢ် show up အသးအါဘၣ်ဒီး ဘၣ်ဃးလၢ case တခါန့ၣ် ပတထံၣ်နီတဘျီလၢအဝဲမၤဘၣ်ဃုာ်ဘၣ်ထွဲသး နီတဘျီဘျီဘၣ်နီၤ. စးထီၣ်လၢဝံၤန့ၣ် အဝဲလီၤမၢ်ပံၤလီၤ. နာ်က့ဒီး တၢ်လၢအဝဲမၤဖျါဝဲတမံၤန့ၣ် အိၣ်ဒၣ်လၢ memory တၢ်သ့ၣ်နီၣ်တၢ်အဲၣ် မတၤမတၤရှဲဒၣ်ဂီၤလီၤ. ဘၣ်ဃးလၢ case န့ၣ် အဝဲတမၤဘၣ်ဃးသးနီတစဲးဘၣ်မ့ၢ်နီၤ ခူဘၢၣ်န့ၣ်. မ့မ့ၢ်လၢခူသဲးတဂၤန့ၣ်ဟီဒီး တၢ်လၢခူသဲးန့ၣ် အဝဲအဖိအိၣ်မးအိၣ်လံမ့ၢ်နီၤ. ဘၣ်ဆၣ်သနာ်က့န့ၣ် ပတဲတ့ၢ်မးလၢတၢ်အဲၣ်တီလီၢ်လံၤနာ်က့ဒီး လီၢ်လံၤလၢအပူၤကွံာ်လီၤမ့ၢ်နာ်က့ အဝဲတဲမိသံဝံၤလီၢ်ခံ case န့ၣ် အဝဲဂုာ်ကျဲးစၢးလၢတၢ်မ့ၢ်တၢ်တီဒီး ပှၤဆ့ဆီၣ်စ့ၢ်ကီးအီၤနီၤ. တၢ်လၢခူသဲးတဂၤ ပှၤဆ့ဆီၣ်အီၤတဂၤဃီအံၤတဲ ပှၤဆှၢဃီၤန့ၢ်အီၤဒီး ပှၤမၤပျံၤမၤဖုးအီၤန့ၣ်မ့ၢ်နီၤ. ခီဖျိသးလၢအဝဲဒၣ် ကၠီမနုၤဂၤမ့ၢ်နီၤ ဘၣ်တၢ်မၤပျံၤမၤဖုးအီၤလၢအဂဲၤလိာ်ကွဲဝဲဒၣ်အံၤ ခူသဲး အဖိဒီးအမါနီၤ ခီဖျိအါပ့ၤဝဲဒၣ် order ဝဲဒၣ်ဆ့ကၤလၢ ခူဘၢၣ်အအိၣ်န့ၣ်လီၤ. ခူဘၢၣ်န့ၣ် တဲဝဲဒၣ်လၢတဘျီညါအံၤန့ၣ် သးဆါဘၣ်တၢ်ဂ့ၤစ့ၢ်ကီးနီၤ. နာ်က့ဒီး မ့ၢ်ဆိကမိၣ်ဒီးသးတမုာ်ဘၣ်နီၤ လၢအပူၤကွံာ်ဒီး ဆါကီၢ်တၢ်ဒီတၢ်အဲၣ်တီခံဂၤဒီးနီၤ လဲၤကျဲၤပိာ်ကျဲၤပာ်လၢဖဲလဲၣ်ဖဲလဲၣ်နီၤ ဆါကီၢ်တၢ်လၢအီၣ်မုၢ်အီၣ်လါနီၤ မၤစၢၤလိာ်သးခဲခဲလၢ ဘၣ်မၤက့ၤဝဲတဂၤနီၤ. မ့ၢ်ဆိကမိၣ်ဒီးဖးလီၤသးကညီၤခူဘၢၣ်န့ၣ်နီၤ ဖဲဖဲန့ၣ် ပှၤအါဂၤအါပ့ၤအီၤနီၤ ဘျီန့ၣ် အဝဲအ့ၣ်ပှၤအါဂၤအဲၣ်ဘၣ်အီၤ ပှၤသ့ၣ်ညါလၢပိာ်ခွါတဂၤအံၤ မ့ၢ်ပိာ်ခွါလၢအဝဲကလဲၣ် အသူၣ်ဂ့ၤသးဝါမ့ၢ်နီၤ. အဃိန့ၣ် တၢ်လၢတဲမိန့ၣ်မ့ၢ် ပှၤတဲအီၤလၢ အဝဲတဃုအဝၤနီၤ တဃုအတၢ်အဲၣ်တီလၢပှၤကျိၣ်စ့အိၣ်ဘၣ်န့ၣ် ဒီးအဲၣ်ဝဲဒၣ်လၢဘၢၣ်တဂၤအံၤန့ၣ်န့ၣ် တကမၣ်ဘၣ်နီၤ ပှၤတဲဝဲဒၣ်ဒ်န့ၣ် တကမၣ်ဘၣ်မနုၤလၢခူဘၢၣ်န့ၣ် အမ့ၢ်ဝဲဒၣ်ပိာ်ခွါလၢသူၣ်ဂ့ၤသးဝါအဃိန့ၣ် နကဃုပှၤတဂၤန့ၣ် တလိၣ်ဃုလၢကျိၣ်စ့အိၣ်ဒီး တကျၢၤတကျါဘၣ်မ့ၢ် ခီပညီ နဘၣ်နဃုပှၤကညီလၢမ့ၢ်အဲၣ်နၤကွံနၤဒီး မ့ၢ်ဂုာ်ကျဲးစၢးတၢ်ဖံးတၢ်မၤန့ၣ် ခီပညီတဲမိန့ၣ် အတၢ်ဃုထၢန့ၣ် တကမၣ်ဘၣ် တကမၣ်ဘၣ်ဒီးတယံာ်ဘၣ်ဒီး အဝဲစံး အဝဲသံဒၣ်ဃုာ်ဒီးစ့ၢ်ကီး ခူဘၢၣ်စ့ၢ်ကီးန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးကါတခိၣ်အံၤဟဲဖျါထီၣ်ကဒီးလံနီၤ ပကကွၢ်ဝဲဒၣ် မ့ၢ်တၢ်သ့ၣ်နီၣ်လၢတဲမိနီၤ ဒ်သိးယတဲတ့ၢ်န့ၣ် ကါတခိၣ်အံၤ အဲၣ်နၤနီၤ အဲၣ်နၤဂုာ်ကျဲးစၢးမၤဝဲဒၣ်လၢ အစ့လီၤ လၢတၢ်သ့ၣ်နီၣ်လၢတဲမိအဂီၢ်န့ၣ်လီၤ. ယကဖးဝဲဒၣ် comment တစဲးဖိ အဝဲ happy to hear တဲမိ news နီၤ မ့ၢ်ဘၣ်ဃးလၢတဲမိအ news လၢတၢ် update သးခါန့ၣ်နီၤ အဝဲဒၣ်တချုးလၢအသီ20ဘၣ်န့ၣ် တၢ်က close ဝဲဒၣ် case န့ၣ်လီၤ. မ့မ့ၢ်လၢတၢ် update သးခဲခဲအံၤဒုန့ၣ် တအိၣ်နီတမံၤဘၣ်နီၤ ပကဘၣ်အိၣ်ခိးလၢတၢ်ဂ့ၢ်တၢ်အဆၢအကတၢၢ်လၢတၢ်ဆၢတဲာ်လီၤ ခဲခဲအံၤဒု ယနၢ်ဟူတၢ်လီၤဆီတအိၣ်နီတမံၤဒံးဘၣ်နီၤ. အဃိသတးန့ၣ် တနံၤညါအံၤလၢပှၤအိၣ်ခိးကနၣ်ဒၣ်တဲမိတရၢန့ၣ်ဒီး ယဟဲ share န့ၢ်ပၠးသုလၢ တဲမိတၢ်သ့ၣ်နီၣ်ကါတခိၣ်အံၤ မဲာ်ချံကနါနီၤ အဲၣ်နၤတဲဝဲဒၣ်လၢ မၤဝဲဒၣ်ကနါလၢအဝဲဒၣ် America style လီၤနီၤ. ဒီးအိၣ်ညါ အအိၣ်ဝဲဒၣ်တဲမိအဂီၤလၢအခိၣ်ဒဲးခံအကပိာ်ကပၤခဲလၢာ်လီၤနီၤ. ကထံးအသးလီၤထွံၣ် We all should be careful. We all should be careful with our fake friend. They all will kill you one day. အိၣ်ဒီး အဃိန့ၣ် ယဲယတမၤတမူတကိးအါဘၣ်, ယဲယမူတကိးတအိၣ်အိၣ်ဘၣ်. မၤမူတကိးဒီးတချုးယဲဘၣ်, တၢ်ဆၢကတီၢ်တအိၣ်ယဲဘၣ်, တဲတၢ်ဒီးပှၤကညီတဘၣ်ယဲဘၣ်. Me too, me too, never see her before, but I don't know why I feel so much about her and I miss her so much. တၢ်ဂ့ၢ်တခါန့ၣ်ဟီန့ၣ် ပကတဲဝဲဒၣ်လၢတဲမိန့ၣ် အသံဝံၤလီၢ်ခံ အမံၤဒိၣ်ထီၣ်အသၣ်ဒိၣ်ထီၣ်န့ၣ် ခီဖျိသးလၢအဝဲတဂၤန့ၣ် အမ့ၢ်ဝဲဒၣ်ပှၤလၢအ nice မး မ့ၢ်ပှၤလၢအသးကဆှီ အဝဲမ့ၢ်ပှၤတဂၤလၢ နမ့ၢ်ကွၢ်ထံထံန့ၣ်မ့ၢ် တၢ်လၢယိၤန့ၣ် မ့ၢ်မံၤဒိၣ်ထီၣ်သၣ်ဒိၣ်ထီၣ် မ့ၢ်ကဲထီၣ်မံမုၢ်မံသမံန့ၣ် အါတက့ၢ်အပာ်ဒိၣ်ပာ်ထီသးမ့ၢ်နီၤ. မ့မ့ၢ်လၢတဲမိန့ၣ် အဝဲအတပာ်ဒိၣ်ပာ်ထီသးဘၣ် နတထံၣ်ဘၣ်နီၤ ဒါရါနီၤ ယိၤမ့တမ့ၢ်အဆါဆ့ကၤလၢကျဲပၤန့ၣ် တထံၣ်ကြီကြီဘၣ်နီၤ. အဝဲတဂၤလီၤနီၤ အဝဲပတဲန့ၣ်မးလၢဆူၣ်ဆံဝ့ၢ်မ့ၢ်နီၤ အဝဲန့ၣ်ဒုးအတၢ်အိၣ်မူ အတၢ်အိၣ်မူန့ၣ် တဒ်သိးစ့ၢ်ကီးသမူသကိးလၢဂၤဘၣ် အဘၣ်လဲၤခီဖျိဒၣ်နး နးနီၤ ဘၣ်ဂုာ်ကျဲးစၢးဒၣ်လၢနီၢ်ကစၢ်နီၤ အဃိန့ၣ် အဝဲ အတပာ်ဒိၣ်ပာ်ထီသးဘၣ် တၢ်လၢတဲမိန့ၣ် နကွၢ်လၢအဃုထၢအတၢ်အဲၣ်တီတဂၤန့ၣ်န့ၣ် ပှၤတဆိကမိၣ် နဆိကမိၣ်မ့ၢ်သမံလၢအဂၤကမၤတၢ်အဲၣ်တီယဲန့ၣ် တမၤဘၣ်နီၤ တဟံးပှၤညီကန့ၣ်ဘၣ်. အဝဲန့ၣ်ဟံးဝဲနီၤ အဃုတၢ်အဲၣ်လၢအတီနီၤ အဃုပှၤပိာ်ခွါလၢအဂ့ၤ တမ့ၢ်အဃုပှၤပိာ်ခွါလၢအစ့အိၣ်ဒီးအဒိၣ်တၢ်ဂ့ၤဘၣ်နီၤ အဝဲဃုပှၤပိာ်ခွါလၢအသူၣ်ဂ့ၤသးဂ့ၤ အတၢ်အိၣ်မူဂ့ၤယဲန့ၣ်လီၤနီၤ. I know she's good girl and good heart people မ့ၢ် good heart အဝဲအိၣ်ဒီးအဝဲ good heart အဃိန့ၣ် အ soul န့ၣ် ဒုးသ့ၣ်ညါပှၤကိးဂၤဒဲးလၢအဝဲမ့ၢ်ပှၤလၢအဂ့ၤ နကွၢ်မ့ၢ်အသံဒီး တၢ်ဂ့ၢ်တၢ်ကျိၤအမံၤဒိၣ်သၣ်ဒိၣ်ရၣ်န့ၣ် She is popular after death. မ့ၢ်ဒီးအဝဲသံန့ၣ် အ popular က့ၤလၢအသံဝံၤလီၢ်ခံ နာ်က့အီၤန့ၣ် လၢအဒိတၢ်အိၣ်မူခါနာ်က့အမံၤဒိၣ်မ့ၢ်နီၤ, အဒိတၢ်အိၣ်မူခါန့ၣ်အမံၤဒိၣ်လၢအန့ၢ်ဘၣ်ဝဲဒၣ်တၢ်လၤကပီၤတဘျုးခါညါလၢ ကဲဝဲဒၣ်မ့သမံလၢအဂ့ၤမနုၤမတၤ တၢ်အိၣ်ဒီဒူၣ်နီၤ တၢ်လၤကပီၤန့ၣ်, ဒီး ဘၣ်ဆၣ်သနာ်က့အသံန့ၣ် ခီဖျိအတၢ်သံ ပတဲတ့ၢ်မးအ case ဒီးအတၢ်မူးတၢ်ရၢ်န့ၣ် မ့ၢ်တၢ်လၢအလီၤစ့ၣ်ဝံၤစါနီၤ, ဒီပုၢ်ဝဲၢ်တုၤလၢခဲခဲအံၤန့ၣ် တဲမိၢ်န့ၣ် အသံလၢတၢ်ဂ့ၢ်မနုၤ အသံအခါဖဲလဲၣ် အသံတၢ်လီၢ်ဖဲလဲၣ် အသံအပိၢ်စၢ်ကဲလဲၣ် ပှၤတဲမးတဘၣ်နီတဂၤဒံးဘၣ်နီၤ, အဃိန့ၣ် နဆိကမိၣ်တၢ်ဂ့ၢ်တခါန့ၣ် ပှၤတစ့ၣ်ဝံၤစါဘၣ် ပှၤတအိၣ်နီတဂၤဘၣ်နီၤ, ပှၤအါတက့ၢ်ပှၤစ့ၣ်ဝံၤစါလီၤ, အဝဲဒၣ်န့ၣ် အတၢ်သံတခါန့ၣ် လီၤဆိကမိၣ် ဒုးဆိကမိၣ်ပှၤကိးဂၤဒဲးလီၤမ့ၢ်နီၤ, တုၤလၢခဲခဲန့ၣ် အသံလၢတၢ်ဂ့ၢ်မနုၤမတၤမး ပှၤတသ့ၣ်ညါ ပှၤတဲအီၤလီၤတံၢ် ပၢၤကီၢ်တဲတၢ်လီၤတံၢ်လီၤဆဲးတသ့နီတပူၤဒံးဘၣ်နီၤ, why Tono divorce တဲမိၢ်နီၤ, တၢ်ဂ့ၢ်တခါန့ၣ်ဃီလၢအပူၤကွံာ်ပနၢ်ဟူဘၣ်ဝဲဒၣ်လၢတဲမိၢ်ဒီး Tono အလီၤဖးန့ၣ် တၢ်န့ၣ်ကလဲၣ်သ့ၣ်ညါဘၣ် အဝဲ ပနၢ်ဟူကဲလီၤမ့ၢ်နီၤ, ပသ့ၣ်ညါဘၣ်ကဲလီၤ နာ်က့အမ့ၢ်တမ့ၢ် ပတသ့ၣ်ညါဘၣ်, အဝဲဒၣ်တဲမိၢ်န့ၣ် အ text message ဒီးအသကိးခွါနီၤ, မ့ၢ်အသကိး မ့ၢ်အမနုၤမတၤသ့ၣ်ညါ ပှၤပိာ်ခွါဒီးပှၤပိာ်ခွါလံ, နာ်က့ဒီးအဝဲဒၣ်မ့ၢ် Tono ထံၣ်ချုးအ message ဟီ အဘျီမ့ၢ် Tono ဃ့ကွၢ်ဝဲဒၣ်အ message အတအဲၣ်ဝဲဘၣ်ဟီဒီး လီၤဆိကမိၣ်ကဲနီၤ နဒီမါဝၤပတီၢ်နီၤ, နဒီမါဝၤပတီၢ်န့ၣ်မ့ၢ်မၤကဲနီၤဒီး တူၢ်ဘၣ်တမုာ်ဘၣ်ဒီး ပှၤကညီတဂၤတဂၤဒီးတၢ်ပာ်သးဒံးဘၣ် နာ်က့ Tono ဟီဒီး ကဲကဲန့ၣ်ဒုဒီး ဆိကမိၣ်တၢ်တဘၣ်လၢၤဘၣ်ဒီး အဝဲစံၣ်လီၤလၢဒၢးပူၤ တတဲအနီတမံၤဘၣ်နီၤ, စံၣ်လီၤလၢဒၢးပူၤလီၤဒီး တဟဲက့ၤလၢၤဘၣ်ဘျီဒုဒီး ဖဲဖဲန့ၣ်ဟီဒီးတဲမိၢ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် မ့ၢ်ယၤ သူၣ်ဘၣ်ဖှီၣ်သးဘၣ်ဖှီၣ်နာ်က့တၢ် နီၢ်ကီၢ် one chance မးလၢအဂီၢ်တအိၣ်ဘၣ်နီၤ, နီၢ်ကီၢ်ဒီး Tono မ့ၢ်ဟ့ၣ်ကီး chance တဘျီဒီး ဘၣ်သ့ၣ်ခဲအံၤန့ၣ် တလီၤဖးဒံးဘၣ် နာ်က့ ပတတဲလၢၤဘၣ်တၢ်လၢပူၤကွံာ်လံမ့ၢ်ယၤ, Tono န့ၣ် တအိၣ်တၢ်အဲၣ်တီလၢသီလံအဃိန့ၣ် အဝဲဒၣ် အဃိန့ၣ်မ့ၢ် ဘၣ်သ့ၣ်သ့ၣ် ညီနုၢ်ပှၤတဲဝဲဒၣ်နအဲၣ်လိာ်သးန့ၣ် ဘၣ်ပျၢ်သးတၢ်ကမၣ် ပျၢ်ဘျီအါဒုးပျၢ်တကဲဘၣ်နီၤ, တဘျီအါဒုးဆိကမိၣ်ဘၣ်ပျၢ်သးနာ်က့ Tono န့ၣ် one chance မးန့ၣ် လၢအဝဲဒၣ်တဲမိၢ်အဂီၢ်န့ၣ် တအိၣ်ဘၣ်အဃိသတးဒီး စးထီၣ်ဖဲဖဲန့ၣ် တဲမိၢ်န့ၣ် အသးဘၣ်ဖှီၣ်လီၤ မ့ၢ်အ depression အီၣ်ဟါ မ့ၢ်အသးမၤသံလီၤသးအိၣ် တဘျုးဘျီညါနီၤ, တမ့ၢ်တၢ်ဟဲဝံဘၣ်လီၤ တီၤတဘၣ်ယံၤဘၣ် I don't like Temu ex-husband. ဒီး Temu ex-husband ခါဒုး သ့ၣ်ညါက့ဘၣ်နီၤ, တယာ်တဘၣ်ဘၣ်နီၤ, အါဂၤ like တၢ်အါမျိုးလီၤနီၤ. ယမ့ၢ်ကဲဘၣ်ဘၢၣ်ဒုးဘၣ်ကညီလၢ ယကအိၣ်မူလဲၣ်. အမ့ၢ်ဒီးတၢ်တခါန့ၣ် စးထီၣ်ဖဲဘၢၣ်န့ၣ် တဲမိၢ်သံဝဲလီၢ်ခံန့ၣ် ပှၤအါဂၤဘၣ်ကိၢ်ဘၣ်ဂီၤတၢ်လၢအဂီၢ်မး နာ်က့အီၤန့ၣ် အကဲပှၤကညီတဂၤလၢ အသးလဲၢ်ညါ အပာ်သးသ့ညါနီၤ အတူၢ်ဘၣ်ခီၣ်ဘၣ်တၢ်န့ၣ် အတ show အဝဲနီတစဲးဘၣ်နီၤ ပှၤဝဲန့ၣ် ပှၤဟဲဖျါတလၢ TV ပူၤတစဲးတစဲးလၢတၢ်ကစီၣ်ပူၤတစဲးတစဲးန့ၣ်နီၤ ပှၤဖဲလဲၣ်ပှၤဖီလီၤ အဝဲဒုးတစဲးတဘျီမး တဟဲမၤဘၣ်ဃးသး တဟဲလီၤဖျါထီၣ်သးဘၣ်မးနီၤ အကဲပှၤကညီလၢအ့စ့ညါနီၤ ပှၤသး ပှၤပိာ်ခွါဒ်န့ၣ် ဃုတဘၣ်ကြၢးကြၢးဘၣ်နီၤ Hello နီၤ hello ဒီး ဟဲကးယဲလၢမတၤမၤသံအီၤလဲၣ်ဒီး ယသ့ၣ်ညါဘၣ်နီၤ အဝဲခဲခဲအံၤဟီဒီး ပတသ့ၣ်ညါဝဲဒၣ်ဘၣ်လၢမတၤမၤသံအီၤန့ၣ်လဲၣ်နီၤ တၢ်ဂ့ၢ်တၢ်ကျိၤဒီးအိၣ်လၢ တၢ်သမံသမိးဘၣ်ဖၢဒံးလီၤနီၤ မုၢ်တနံၤလၢပမ့ၢ်သ့ၣ်ညါဒီး ပကတဲဘၣ်လီၤက့ၤသးနီၤ အကတၢၢ်န့ၣ်မၤသးဒ်လဲၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်ဧၢ တၢ်ဘျုးတၢ်ဖှိၣ်လၢသုဒိကနၣ်တၢ်ကိးဂၤဒဲးလီၤ တဟါညါ ဒ်န့ၣ်အသိးလီၤ ဟဲဒုးနဲၣ်သုလၢဘၣ်ဃးလၢတဲမိၢ်တၢ်သ့ၣ်နီၣ်ကါတခိၣ်အံၤ လီၤအဲၣ်လီၤကွံဒ်မးနီၤ ဒ်သိးအကစၢ်လီၤအယီၢ် pink နီၤ အကိပူၤန့ၣ်အိၣ်ဒီးတၢ်ဖိတၢ်လံၤလၢလၢပှဲၤပှဲၤဒီးကါတခိၣ်မ့ၢ်ဝဲဒၣ် ambulance ကမၤစၢၤဝဲဒၣ် ပှၤသးသမူအဂီၢ်န့ၣ်လီၤ. ယတဲဒၣ်အိၣ်ပသ့ၣ်21 မံးနံးညါ တဟါညါ ယတဲဒၣ်သၢခါညါနီၤ ဒီပုၢ်ဝဲၢ်နီၤ ပှၤလၢတလဲၤ follow ဘၣ်ဒီးယၤလၢ Facebook page တဖၣ်န့ၣ် လဲၤ follow က့ၤယၤ ယ page မ့ၢ်ဝဲဒၣ် knowledge န့ၣ်လီၤ. ဒီးတၢ်ကစီၣ်အ link န့ၣ် ယက share အီၤလၢ YouTube တၢ်ဂီၤမူအဖီလာ်န့ၣ်လီၤ. မ့မ့ၢ်လၢ page တၢ်ဂီၤမူ video လၢ Facebook တၢ်ဂီၤမူဖီလာ်ဒီး link တအိၣ်ဘၣ်နီၤ ဒ်အညီနုၢ်အသိးယတဲလီၤ ပကထံၣ်လိာ်ကဒီးသးလၢခဲမုၢ်ဆ့ၣ် တၢ်ကစီၣ်မ့ၢ် update အသးန့ၣ်လီၤ. တၢ်ဘျုးတၢ်ဖှိၣ်.